လၢပပၢအီၤန့ၣ် သံဆိကမိၣ်အိၣ်တမံၤမံၤဧါ, အိၣ်နီတမံၤဘၣ် ခဲလၢာ်န့ၣ်မ့ၢ်တၢ်ကစၢ်ယွၤအတၢ်လီၤ. နာ်က့ဒီးပဝဲကိးနီၢ်ဂၤဒဲးန့ၣ် ပအဲၣ်ဒိးကဲထီၣ်ပှၤဒီးကစၢ်ယွၤအတၢ်လီၤ. ပမ့ၢ်တကဲထီၣ်ကစၢ်ယွၤအတၢ်ဒီး တညီဘၣ်. အဃိဒီးစံးဘျုးကစၢ်ယွၤလၢပာ်မူယၤ တဟါန့ၣ်ဒီး ယတဆိကမိၣ်ပာ်သူၣ်ပာ်သးဘၣ်. မဟါန့ၣ် ပစံးဘျုးကစၢ်ယွၤအဒိၣ်ကတၢၢ်, ဒီးပုၢ်ဒ့သရၣ်ဒိၣ် အမူၡံနီၢ်ကစၢ်ဒၣ်ဝဲတဲယၤန့ၣ် သုကဟဲပှဲၤဒ်လဲၣ်, ဒီးပကဟဲဂၤ 10 စုဖီလာ်ဘၣ်. တမ့ၢ်စ့ၢ်ကီး 10 တပှဲၤဘၣ်, 10 စုဖီလာ်တပၤ. ဒီးယတဲတဲနဟဲမတၤလဲၣ် သံကွၢ်ယၤ, ယတဲယဟဲန့ၣ် ပာ်ဝဲဒၣ်ဒ်သရၣ်ခုၣ်စိ ဒီးသရၣ်အဲၣ်ဒိတဟဲဘၣ်, ဒီးပပုၢ်သရၣ်ဒိၣ်လဲၣ်ထူ မ့ၢ်တဲယၤဂ့ၤဂ့ၤလံ, တဲဒၣ်ဟါခီန့ၣ် ဟံးန့ၢ်တၢ်ဂ့ၢ်တၢ်ကျိၤလီၤ. တၢ်ယတဲအီၤမ့ၢ်လီၤ လၢမုၢ်ထူၣ်ခါဒီးပဟ့ၣ်လီၤလၢပပုၢ် သရၣ်ဒိၣ်လဲၣ်ထူန့ၣ်လီၤ. အဃိန့ၣ်အဝဲတဲယၤ, ယတဲအီၤယတဂ့ၤလိာ်ဘၣ်. ဘၣ်ဆၣ်သနာ်က့ဒီး ယဟဲတဟါန့ၣ် တၢ်လၢယအဲၣ်ဒိးတဲအီၤန့ၣ်အိၣ်ဒီဒူၣ်, ဘၣ်ဆၣ်သနာ်က့ဒီး ယကတဲလၢအဖုၣ်လီၤ. တၢ်လၢကသူအါတလၢန့ၣ် ပှၤအီၣ်ဝဲတဝးဘၣ်အဃိန့ၣ် ယကမၤဖဲအကြၢးလီၤ. အကြၢးနာ်က့မ့ၢ် 10 ဘျဲၣ်, အဃိဒီးယကဘၣ်ဆှီတကဲး, အဃိဒီးတဟါအံၤန့ၣ် ယအဲၣ်ဒိးမၤလိသကိးဝဲဒၣ်လံ ဝဲန့ၣ်လံာ် 2 တံၤမသ့း အဆၢဒိၣ် 29 န့ၣ်, လံာ် 2 တံၤမသ့း အဆၢဒိၣ် 2 အဆၢဖိ 19 န့ၣ် စံးဝဲဒ်လဲၣ်, ဘၣ်ဆၣ်ဒီးတၢ်အခီၣ်ထံးဘၣ်ဃးဒီးယွၤ, အိၣ်ဂၢၢ်အိၣ်ကျၢၤ, ဒီးအိၣ်ဝဲဒီးတၢ်စဲဃာ်ပနီၣ်အအံၤ, ကစၢ်သ့ၣ်ညါပှၤလၢအမ့ၢ်အတၢ်လီၤ. ဒီးကယဲၢ်ပှၤလၢအကွံဘၣ်ကစၢ်အမံၤတဂၤလၢ်လၢ်န့ၣ်, မ်ဟးဆှဲးတၢ်တတီတလိၤဘၣ်တက့ၢ်. တၢ်အခီၣ်ထံး, တၢ်လၢတၢ်အခီၣ်ထံးန့ၣ် ဘၣ်ဃးဒီးယွၤလီၤ. အဃိဒီးပဝဲကိးနီၢ်ဂၤဒဲးန့ၣ် ပသ့ၣ်ညါလၢပမ့ၢ်ပှၤလၢအဘၣ်ဃးဒီးကစၢ်ယွၤလီၤ. ဒီးတၢ်အခီၣ်ထံးနီၢ်ကီၢ်န့ၣ် ပမ့ၢ်ကွၢ်န့ၣ် လၢပဝဲဒၣ်ပှၤဟီၣ်ခိၣ်ဖိခဲလၢာ်အဂီၢ်န့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်လီၤ. အဃိဒီးတၢ်လၢပကသ့ၣ်ညါကစၢ်ယ့ၣ်ၡူးခရံာ်အဂီၢ်န့ၣ် ပမ့ၢ်ကွၢ်က့ၤလၢ 1 ကရံၣ်သူး 12:3 န့ၣ်တဲဒၣ် ပှၤမ့ၢ်ကတိၤတၢ်လၢယွၤအသးန့ၣ် တစံးဘၣ်လၢယ့ၣ်ၡူးန့ၣ် မ့ၢ်တၢ်ဘၣ်ဆိၣ်ဂ့ၤနီတဂၤဘၣ်. မ့တမ့ၢ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးန့ၣ်မ့ၢ်ကစၢ်တသ့နီတဂၤဘၣ်. အၤမ့ၣ်. အဃိဒီးကစၢ်ယ့ၣ်ၡူးခရံာ်တဂၤအံၤန့ၣ် ပှၤအိၣ်လၢဟီၣ်ခိၣ်ချၢခံန့ၣ် ယဆိကမိၣ်ကအိၣ်လၢ trillion ညါ, ဘၣ်ဆၣ်သနာ်က့ ဘၣ်မနုၤလၢတသ့ၣ်ညါကစၢ်ယ့ၣ်ၡူးခရံာ်လဲၣ်. တၢ်တခါအံၤလီၤဆီ. ဘၣ်မနုၤအဃိလၢပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်လဲၣ်, အလီၤဆီ. အဃိဒီးတၢ်လၢကစၢ်ယ့ၣ်ၡူးခရံာ်န့ၣ် နသ့ၣ်ညါအီၤတမ့ၢ်လၢ နနီၢ်ကစၢ်ဒၣ်ဝဲနတၢ်ဂ့ၤ, နနီၢ်ကစၢ်ဒၣ်ဝဲနတၢ်ဘၣ်ဆၢဘၣ်ထွဲဘၣ်. အဝဲန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်လိၤလိၤလၢနသ့ၣ်ညါအီၤ ခီဖျိလၢသးစီဆှံအဃိလီၤ. အဃိဒီးတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢပှၤတဂၤအဂီၢ်ဘၣ်. 1 တံၤမသ့း 2:4 န့ၣ်ဒၣ် အဝဲဒၣ်န့ၣ်ဆှၢလၢပှၤခဲလၢာ်န့ၣ် တုၤလၢတၢ်အုၣ်က့ၤခီၣ်, ပှၤကညီခဲလၢာ်န့ၣ်တုၤတၢ်အုၣ်က့ၤခီၣ်က့ၤ, ဒီးကသ့ၣ်ညါတၢ်မ့ၢ်တၢ်တီလီၤ. တၢ်မ့ၢ်တၢ်တီန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ယိၤဟၣ် 8:32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်မ့ၢ်တၢ်တီဝဲအံၤန့ၣ် မ့တမ့ၢ်လၢကစၢ်ယွၤဟ့ၣ်နၤ, မ့တမ့ၢ်လၢယွၤအသးစီဆှံသိၣ်လိနၤဘၣ်ဒီး နကဒံဝ့ၤဒံဝီ, ဒံဝ့ၤဒံဝီလီၤ. ယဆိကမိၣ် ဟးထီၣ်အိၣ်ထီၣ်နၤဝဲန့ၣ် စးလၢဖိဆံးဒီးမိၢ်ပၢ်သရၣ်သမါန့ၣ် သုကပာ်ခူသူၣ်တၢ်လၢကစၢ်ယွၤမၤဂ့ၤသုအိၣ်ဒီဒူၣ်, လၢသုတဲတဘူးဘၣ်, သုတဲတထီၣ်ဖျဲးဘၣ်အိၣ်, ယနီၢ်ကစၢ်ဒၣ်ဝဲပာ်ဃုာ်စ့ၢ်ကီးလီၤ. ဒီးကစၢ်ယွၤလၢအအဲၣ်ပှၤတဂၤအံၤန့ၣ် အဝဲအကလုၢ်တီဒီးတီဝဲလီၤ. ဘၣ်ဆၣ်သနာ်က့န့ၣ် နၤဒီးယၤန့ၣ် ပကးဝ့ၤဝီၤလၢထံဖံးခိၣ်အါမး, တဘျီတခီၣ်န့ၣ် တၢ်ဒံဝ့ၤဒံဝီၤသ့ၣ်တဖၣ်န့ၣ်အိၣ်အါမးလီၤ. ဘၣ်ဆၣ်သနာ်က့ဒီး လံာ်စီဆှံဖိလၢအဒုးသ့ၣ်နီၣ်ထီၣ်က့ၤပှၤန့ၣ် တၢ်အခီၣ်ထံးဘၣ်ဃးဒီးယွၤန့ၣ် ဂၢၢ်ကျၢၤဝဲလီၤ. အဃိဒီးတၢ်အခီၣ်ထံး, တၢ်မ့ၢ်တဘၣ်ဃးဒီးကစၢ်ယွၤန့ၣ်ဒီး တဂၢၢ်ကျၢၤဘၣ်. အဃိဒီးပသ့ၣ်ညါလၢတၢ်အိၣ်ဖှိၣ်တၢ်လဲၤခီဖျိ အါတံၤ 10 န့ၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ် တၢ်ကအိၣ်အါမံၤလီၤ လၢတၢ်ဘၢၣ်စၢၤသ့ၣ်တဖၣ်. ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်န့ၣ် တလီၤဆံးလီၤစှၤဘၣ်, ဒိၣ်ထီၣ်ဒိၣ်ထီၣ်ဝဲဒၣ်လီၤ. ပမ့ၢ်ကွၢ်လၢယိၤဘး, ယိၤဘးအပူၤန့ၣ်တဲဒၣ် နခီၣ်ထံးမ့ၢ်ဆံးဘၣ်ဆၣ်ဒီး နလီၢ်ခံကဒိၣ်ထီၣ်ဒိၣ်နီၢ်မးလီၤ. အဃိဒီးပဟဲလၢညါန့ၣ် မၤသးအဖျါတမံၤ, ယဟဲတဘျီညါတၢ်လီၤဆီဘၣ်ညါ, တၢ်လၢပှၤကညီန့ၣ်အဲၣ်ဒၣ် တဘျီတခီၣ်န့ၣ် ပအဲၣ်ဒၣ်ကမၤအိၣ်စ့ၢ်ကီးနီၤ, ပဟဲလၢညါန့ၣ် ပကွၢ်ဖျါတမံၤ, ယဟဲတဘျီညါယလီၤဆီ, ဒီးယဟဲတဘျီန့ၣ်သံကွၢ်ယမုၢ်ဂၤလီၤ. တၢ်တခါမ့ၢ်သုမၤယၤန့ၣ် အမၤသီဒီး ယကွၢ်တၢ်ခဲလၢာ်န့ၣ် မၤသးအလီၤဆီလီၤ. အဃိဒီးပဝဲကိးဂၤဒဲးန့ၣ်ဒီး ပမ့ၢ်ပှၤလၢအဘၣ်ဃးဒီးကစၢ်ယ့ၣ်ၡူးခရံာ်ဒီး ပမ့ၢ်ပှၤလၢအလီၤဆီလီၤ. ပမ့ၢ်ပှၤလၢအဘၣ်ဃးဒီးကစၢ်ယ့ၣ်ၡူးခရံာ်ဒီး ပမ့ၢ်ပှၤလၢအကဆှီလီၤ. အဃိသတးန့ၣ်ဒီး ပကွၢ်က့ၤတစဲးဖိလီၤ. ဆူညါတစဲးဖိတဲဝဲဒ်လဲၣ်, အိၣ်လၢဟံၣ်ဖးဒိၣ်, အိၣ်လၢဟံၣ်ဖးဒိၣ်အပူၤ ထဲသပၢၤထူ ဒီးသပၢၤစ့ အိၣ်တမ့ၢ်ဘၣ်. မ့ၢ်သပၢၤသ့ၣ်ဒီးသပၢၤဟီၣ်ခိၣ် အိၣ်စ့ၢ်ကီး, ဒီးတနီၤနီၤအိၣ်လၢတၢ်လၤကပီၤအဂီၢ်, ဒီးတနီၤနီၤလၢတၢ်လၤကပီၤတအိၣ်ဘၣ်အဂီၢ်လီၤ. မၤသးဒ်န့ၣ်ဒီး ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်တဖၣ်န့ၣ်ဒီး ကကဲထီၣ်လၢ ကကဲထီၣ်သပၢၤလၢတၢ်ကမၤလၤကပီၤအဂီၢ်, ဒီးစီဆှံ, ဒီးဂ့ၤလၢဟံၣ်ကစၢ်မၤတၢ်အဂီၢ်, ဒီးကတဲာ်ကတီၤအသး လၢကယဲၢ်တၢ်မၤအဂ့ၤအဂီၢ်လီၤ. အဃိဒီးလၢခရံာ်တၢ်အိၣ်ဖှိၣ်တဖှိၣ်အပူၤန့ၣ်ဒီး ပကွၢ်ဘူးကတၢၢ်လၢဟံၣ်တဖျၢၣ်အပူၤန့ၣ် အိၣ်ဒီးဖံ, အိၣ်ဒီးမိၢ်, အိၣ်ဒီးဖိမုၣ်ဖိခွါ, အိၣ်ဒီးလံၤဖိသ့ၣ်တဖၣ်လီၤ. အဃိန့ၣ် အဝဲဒိလီၤဝဲဒၣ်ဘၣ်ဃးဒီးတပၢၤ, တၢ်လၢတပၢၤအံၤန့ၣ် နမ့ၢ်တမၤကဆှီထီၣ်န့ၣ် အပူၤန့ၣ်နကတဲဘၣ်ညါလီၤ. အဃိဒီးပဝဲဒၣ်ပအိၣ်လၢကစၢၢ်ကလိအီၤန့ၣ် တပၢၤဒ်အဘူးအါတက့ၢ်ကဆှီ, နာ်က့အချၢက့တပီကဆှီ, တပၢၤအချၢက့အါတက့ၢ်သူလီၤ, နဖီၣ်နစုသူလီၤ, ဘၣ်ဆၣ်နာ်က့အပူၤန့ၣ်ကဆှီဂ့ၤမး, ဝါနီၤ. အဃိသတးန့ၣ်ဒီး ပဟဲ ပမ့ၢ်ကွၢ်ဒီးလၢ ပှၤခရံာ်ဖိတၢ်အိၣ်မူန့ၣ် တဘျီဘျီန့ၣ် ပလီၤဘၣ်ဒ်သိးဒီး တပၢၤဝါအကိးဟီတကဆှီဘၣ်အိၣ်က့ၤ. အဃိဒီးမတၤဒၣ်ရ့ဒိၣ်, တပၢၤလၢအချၢက့ဝါဂ့ၤမး, ပှၤနကွၢ်လီၤလီၤကွံာ်မး ဘၣ်ဆၣ်အကိးဟီဒီး မ့ၢ်တၢ်မနုၤအိၣ်လဲၣ်. အဃိသတးန့ၣ်ဒီး ပတၢ်အိၣ်မူန့ၣ် ပချၢက့မ့ၢ်သူဘၣ်ဆၣ်အိၣ်မ့ၢ်ဝါန့ၣ် လဲၤတမံၤ, အဃိတၢ်လၢ တၢ်ပာ်သူၣ်ပာ်သးန့ၣ် ကစၢ်ယွၤသ့ၣ်ညါဝဲဒိၣ်ကတၢၢ်လီၤ. အဝဲန့ၣ်ယနီၢ်ကစၢ်ဒၣ်ဝဲ, အဃိဒီးလၢခံန့ၣ် ယအဲၣ်ဒိးတဲတၢ်ဃဲၤဖိတယုၢ်လီၤ. တဲဖုၣ်လီၤ. တဘျီန့ၣ် ယဆိကမိၣ်သုကနၢ်ဟူဘၣ်တနီၤမ့ၢ်နီၤ, ပှၤလၢကွၢ်တၢ်သရၣ်သမါလၢဟီသရၣ်သ့ၣ်တဖၣ်န့ၣ် သုကနၢ်ဟူဘၣ်တနီၤ. တၢ်ဃဲၤတယုၢ်ယမၤလိန့ၣ် အတိၢ်ကယကွၢ်လီၤနံၤ, သနာ်က့ဒီးတမ့ၢ်တၢ်လီၤနံၤဘၣ်. အဝဲတဲဒၣ်တဘျီန့ၣ် တဲဒၣ်ပှၤတဂၤန့ၣ် လဲၤအိၣ်လၢလ့ပူၤလီၤနီၤ, ခီညီလီၤတဲာ်လၢနီၤ, အဝဲကိးဖးဒိၣ်နီၤ, ခီညီန့ၣ်ကသံလီၤ, ကိးဝဲဒၣ်ပှၤမၤစၢၤအီၤ, ဒီးလၢဝဲဒၣ်ပှၤဖးဒိၣ်တဘ့ၣ်န့ၣ်အပူၤန့ၣ် တဲတၢ်အုၣ်ဖးဒိၣ်အိၣ်တဒု, တၢ်အုၣ်ဖးဒိၣ်တဒု, ဒီးဖဲန့ၣ်ဒီးတၢ်အုၣ်ဖးဒိၣ်န့ၣ် နၢ်ဟူဒၣ်လၢပှၤကိးပသူတဂၤန့ၣ်လီၤဂာ်လၢပှၤကညီ ပမ့ၢ်တဲယၤပကးပကိးလီၤ နာ်က့တၢ်အုၣ်ကတိၤတသ့ဘၣ် နာ်က့ဒီး တၢ်လၢပျၢၤနီၤ, တၢ်ဒိတဲာ်, ဖဲန့ၣ်ဒီးတၢ်အုၣ်န့ၣ် လဲၤလီၤလၢလ့ကပၤလိၤကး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 , လဲၤထံၣ်ဝဲပှၤကညီတဂၤအါကၢ်နၤ, အဝဲတဲဝဲဒၣ်ပှၤကညီအံၤန့ၣ် ယကက့ၤစိာ်လီၤလၢလ့ခိၣ်လီၤ နာ်က့ဟံးကးယမဲာ်မ့ၢ်မးလီၤ, တၢ်အုၣ်န့ၣ်အမဲာ်အိၣ်က့နီၤ, ဟံးကးယမဲာ်မ့ၢ်မးလီၤ, ပှၤကညီတဲ okay, တဲဝဲဒၣ်ထီၣ်သးချၢဃံ, ဒီးပှၤကညီန့ၣ်ထီၣ်လၢတၢ်အုၣ်ချၢဃံဒီးဖီၣ်ဃာ်ဝဲတၢ်အုၣ်မဲာ်န့ၣ်မးမးလီၤ, ဒီးထီၣ်တုၤလၢလ့ခိၣ်န့ၣ် ပှၤတၢ်အုၣ်ဒ်လီၤဘှံးတကဲဒီး ဒီးတၢ်အုၣ်န့ၣ်အမဲာ်တူၢ်ထီၣ်န့ၣ်, တၢ်အုၣ်န့ၣ်အမဲာ်တူၢ်ထီၣ်, ဘျီန့ၣ်တဲဝဲဒၣ်ပှၤကညီတဂၤအံၤ တဲဒၣ်ပှၤကညီ တၢ်ဘှံးသးဒိၣ်မးလီၤ, ယကမံလီၤဝဲလၢနခီၣ်လိၤတစိၤဖိမး, ဒီးပှၤကညီတဲအီၤ မံ, အဝဲမံ, ဝဲမံခါန့ၣ် ပှၤကညီတဂၤဆိကမိၣ်တၢ်ဃဲ, တၢ်ယကက့ၤလၢယဟံၣ်လီၤ ယတက့ၤစိာ်ဘၣ်ကသူနီတမံၤဘၣ်, အဝဲဟံးထီၣ်လၢဖးဒိၣ်ဘျီ ယတၢ်အုၣ်ကိးသးက့ၤ ဘူးကသ့ၣ်ဘၣ်, တၢ်အုၣ်စ့ၢ်ကီး, တၢ်အုၣ်စ့ၢ်ထီၣ်သ့ၣ်ခံ, ဘျီတၢ်အုၣ်တဲယ ဘျီတၢ်အုၣ်ကွၢ်လီၤဝဲတဲဒၣ်ပှၤကညီဒီး ယမၤစၢၤနၤ, နဒိးပသံယခီၣ်ဖံးသ့ၣ်တဖၣ်လီၤ. နာ်က့ဒီး ယမ့ၢ်တက့ၤဆှၢနၤလၢနဟံၣ် နက့ၤတဘၣ်ဘၣ်. နာ်က့ယက့ၤဆှၢလၢကလီၢ်ဒ်န့ၣ် ယဆှၢတဘူၣ်လၢၤဘၣ်. ယဘၣ်ဆှၢလၢသ့ၣ်ခံလီၤ. ယသွံၣ်မ့ၢ်လီၤန့ၣ် ပိာ်ယခံ, ပိာ်ယခံတဆီဘၣ်တဆီ. ဒီးဒ်အဝဲပှၤတဲတၢ်လၢပျၢၤအသိးဒီး အဝဲတၢ်အုၣ်န့ၣ်လဲၤလၢသ့ၣ်ခံ, ဒီးအသွံၣ်လီၤစၢၤဝဲဒၣ်တတိၤဘၣ်တတိၤ တတိၤဘၣ်တတိၤဒီးတုၤလၢခံကတၢၢ်ဒီး တၢ်အုၣ်န့ၣ်ယူၢ်လီၤစုယဲ, ဒီးတၢ်အုၣ်ယူၢ်လီၤစုတဘျီဝဲန့ၣ်ဒီး တၢ်အုၣ်န့ၣ်အသးလီၤဖျုးဒီးသံလီၤ, လီၤတဲာ်လီၤ. ပှၤကညီတဂၤဒီး ပှၤတၢ်အုၣ်ဒုးဘၣ်ပူၤလီၤ. အဝဲဝံဒီးချၢက့ဒီးက့ၤဖီၣ်အီၤလီၤ. အဝဲက့ၤဝံဒီးတၢ်အုၣ်ဒုးက့ၤဖီၣ်အီၤလၢဟံၣ်လီၤ. အဝဲန့ၣ်တၢ်လၢပမိၢ်သးတဲန့ၣ်ဒီး တဘျီတခီၣ်န့ၣ်ဒီး ကစၢ်ယ့ၣ်ၡူးခရံာ်တဂၤအံၤန့ၣ် အဲၣ်ပှၤဒိၣ်မး, ယပလၢၢ်ဘၣ်. ကစၢ်ယ့ၣ်ၡူးခရံာ်အဲၣ်ပှၤဒိၣ်မးလီၤ. ပမၤဆါအီၤ, ပမၤအီၤလၢပစုတၢ်ဝဲ မ့ၢ်တတုၤလၢပတၢ်ဆိကမိၣ် လၢထူၣ်စုညါအလိၤန့ၣ် ပပျၢ်ထီၣ်, အဝဲဒၣ်န့ၣ် အဲၣ်ပှၤတနဲၣ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်တဂၤအံၤန့ၣ် တကွၢ်ပှၤဒံးတၢ်သးကမၣ်အသိးဘၣ်. အဃိဒီးဟးထီၣ်တီၢ်န့ၣ် အဝဲအံၤလၢခရံာ်တၢ်အိၣ်ဖှိၣ်လၢအအိၣ်သရိာ်သးမ့ၢ်န့ၣ် တမ့ၢ်လၢပတၢ်ဂ့ၤနီတ, အဝဲန့ၣ်မ့ၢ်ဒၣ်ကစၢ်ယွၤပာ်လီၤဝဲဒၣ်အတၢ်အိၣ်ဖှိၣ်ဖဲအံၤ လၢအကပှ့ၤက့ၤလၢအသွံၣ်, လၢအပှ့ၤလီၤလၢအသွံၣ်အဃိန့ၣ်ဒီး ယွၤအပှၤဂီၢ်မုၢ်ကိးဂၤဒဲးန့ၣ် သုမ့ၢ်ပှၤလၢအကါဒိၣ်လီၤ. ကစၢ်ယွၤဃုထၢသုလီၤ. စးလၢပဖုသရၣ်ဒိၣ်, ဒီးပုၢ်သရၣ်ဒိၣ်ဒီး ခရံာ်တၢ်အိၣ်ဖှိၣ်ဖိကိးဂၤဒဲး သုမ့ၢ်ပှၤလၢအကါဒိၣ်လီၤ. ကစၢ်ယွၤဒုးမၤပှၤလၢအတၢ်မၤအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်. အဃိဒီးဒ်ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်အသိးန့ၣ်ဒီး အဝဲဒၣ်န့ၣ်ဆၢဝဲဒၣ်လၢပကအိၣ်ဘၣ်ဒီးလၢမုၢ်တနံၤလီၤ. ကစၢ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤကိးနီၢ်ဂၤဒဲး, ဒီးကဒုးမူပှၤ, ဒီးကသူဒံးပှၤလၢအလၤကပီၤတဂၤဘၣ်တဂၤ, ပကမ့ၢ်သကိးတပၢၤသ့ၣ်တဖၣ်လၢ ပကမၤကဆှီထီၣ်အီၤ, ဒီးကစၢ်, ခီပညီန့ၣ် တပၢၤကစၢ်န့ၣ် သူဝဲကသ့, ခီပညီန့ၣ် ပတၢ်အိၣ်မူန့ၣ် ပကမ့ၢ်သကိးတၢ်အိၣ်မူလၢအကဆှီထီၣ်, တၢ်လၢကစၢ်ယွၤမၤဘၣ်ဂ့ၤပှၤသ့ၣ်တဖၣ်န့ၣ်, ဒီးပကဆၢဂ့ၤသးသမူ ဆူကစၢ်ယ့ၣ်ၡူးခရံာ်န့ၣ် အဝဲန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်တၢ်မုၢ်လၢ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤပခိၣ်နၢ်ဒဲး, ဒီးဒုးမူဒံးပှၤလၢလၤကပီၤတက့ၢ်. တၢ်ဘျုးဒိၣ်မး. အၤမ့ၣ်.